ပၢ်တူလၢန့ၣ် ပၢ်တူ, ဟံးန့ၢ်ပၢ်တူဆိ ပၢ်တူကဘၣ်, ကဘၣ်ထုးပၢ်တူ, န့ၣ်, ပုၢ်ထီၣ်ပုၢ်ထီၣ် အဟးတသ့ဘၣ်န့ၣ်ဒီး, ဟးတသ့ဘၣ်ဟၢ, ဆွဲထီၣ်ခီၣ်န့ၣ်တဆွဲခံဆွဲလီၤ. ပုၢ်ထီၣ်ပုၢ်ထီၣ်, ပုၢ်ထီၣ်ပုၢ်ထီၣ်, လဲၤပုၢ်ထီၣ်ပုၢ်ထီၣ် ဘၣ်ခီကပၤထံလီၤ ယဲယဟဲမူကီးလၢလိၣ်ဟီ, နီၢ်ပုၢ်ထီၣ်ပုၢ်ထီၣ်, မ်ကၠီ ဖီၣ်ဃာ်မနီၢ်နီၢ် တကျၢၤဘၣ်န့ၣ် ဖီၣ်ဃာ်မနီၢ်နီၢ်, လံလံလံ မ်ကၠီ, မ်ကၠီပုၢ်ထီၣ်နီၤ, အဝဲဒၣ်ပှၤအိၣ်ခိးပှၤလၢန့ၣ် ဒီဒူၣ်နီၤ ပှၤဘၣ်သးထံၣ်ဘၣ် တဘၣ်လိၣ်ပျံၤဘၣ်လၢန့ၣ် ပှၤဟ့ၣ်အီၣ်ပှၤမ့ၤဒီဒူၣ်, လၢန့ၣ်နတလီၤဘှါဘၣ်နီၤ မ့ၤအိၣ်အါမးလၢပယီၤကီၢ်ဒံး ပုၢ်ထီၣ်မနီၢ်နီၢ်, ဟိၣ်မးကါဟိၣ်မးနီၤ, ကါယီၤမဲနီၤ ဟိၣ်မး, အယီၤဖံးမိၢ်ဖိနီၤ, ယကလဲၤပာ်လၢယမိၢ်န့ၣ်, လဲၤဟံးန့ၢ်လၢကိးမံၤန့ၣ်ဒီး, အဝဲပနၢ်ဟူတၢ်ကစီၣ်ဘျီ ပဘၣ်ဟဲဟံးဆိမး, ကၢထီၣ်မနီၢ်နီၢ်, ယဲယခီတၢ်လိၣ်ဘၣ် ယလိၤကၠီၣ်မုာ်ဘၣ် ယက့ၤခီလိၣ်လိၣ်, ပကလဲၤတၢ်ဆါဟံၣ်ပၠးဒံး ဖါတံၢ် ယကဟ့ၣ်အီၣ်နၤကသံၣ်ဒီဒူၣ် ယကသံၣ်ကျါ နအီၣ်ဝံၤဟးသ့ ဟဲက့ၤဒုးပယီၤကၢ်နၤမ့ၢ်ဝဲ, နီၤ ယကသံၣ်န့ၣ် နအီၣ်နဟဲက့ၤဒုးပယီၤကၢ်နၤ နအီၣ်တလါခံလါ နဟဲက့ၤဒုးပယီၤလၢပှဲၤလီၤ, က့ၤအိၣ်ခိး ဘိၣ်လဲၤထီၣ်အိၣ်ခိးလၢန့ၣ်လဲၣ် နီၤ ပကတဲပကခီထံကျိန့ၣ် ပှၤထုးဝံၤတိၤလၢာ်လံမး ပှၤတအဲၣ်ခီဘၣ်. ယဲဒုးယပုၢ်တန့ၢ်ဘၣ် ယတဲတီတီလီၤ. ယကက့ၤအိၣ်ခိးလၢကါနီၤ. ဟိၣ်မးကါဟိၣ်မးလဲၣ်, ဟိၣ်မး, ကါ, မဟိၣ်ပူၤဟိၣ်ဒါမဟိၣ်ပူၤ, ကါလၢယၢ်လၢ ယကလဲၤအိၣ်ခိးလၢထံကျိဝါနီၤ. အဘၣ်ထံတန့ၢ်ဘၣ်ဒီးဘၣ်ဒီး ယသ့ၣ်ညါက့ဘၣ်. လဲၤဒၣ်ဝဲလၢန့ၣ်လီၤန့ၣ်. ဖါတံၢ်လၢန့ၣ် ယကလဲၤဆှၢနၤတၢ်ဆါဟံၣ် နဟဲက့ၤဒုးပယီၤလၢပှဲၤဝဲန့ၣ် ယကဟ့ၣ်လီၤနၤကျိချံဒီဒူၣ်. ကသံၣ်အိၣ်ဒီဒူၣ်နီၤ ဖဲန့ၣ် နဟးတသ့ နလဲၤတသ့ က့ၤတသ့. မ်ကၢထါမဟိၣ်ပူၤ, ဖိဖြၣ်လံ. ဘၣ်ကၠီၣ်ထံတန့ၢ်ဒီး, နီၢ်ပှၤကက့ၤကီးအိၣ်ခိးလူန့ၣ်တပၤ နီၢ်ပှၤက့ၤကျဲလၢဘိဝါန့ၣ်, ဘၣ်က့ၤထီၣ်တၢ်လူန့ၣ်, က့ၤကျဲဖဲတၢ်လိၣ်တသ့ဘၣ်နီၢ် နီၢ်ပှၤတၢ်ကၢၣ်သးခီထံကျိန့ၣ်, ဟဲဃီၤခိၣ်သူၣ်တၢ်လီၤ ပှၤတအဲၣ်ခီလၢၤနီတဘျီဘၣ်နီၢ်ကီ ပှၤခီခိၣ်သူၣ်ကလဲၣ်လၢ, တိၤန့ၣ်ပှၤထုးလၢလံဒီပုၢ်ဝဲၢ်, တၢ်ပှၤခးတၢ်လၢလံဒီး အိၣ်တီၢ်က့ၤတၢ်ပျးကွဲးတလိၣ်လီၤ, တကၠိဖိတုၤထီၣ်လီၤ ယဆိကမိၣ်ဒီး, 6 တလးနာ်က့ မ့ၢ်တတုၤဘၣ်ဂ့ၤဝဲန့ၣ်, မ့ၢ်တုၤအကစၢ်ဟံၣ်ဟီၣ်ကစၢ်ဃီဟးဂီၤဝဲ, တအဲၣ်ဒိးဘၣ်မး, ဒ်အပှၤထုးဝံၤတိၤလၢကၠီန့ၣ်ဒီပုၢ်ဝဲၢ်, အဲၣ်ခီဘၣ် နီၢ်ပှၤဘၣ်က့ၤဃုန့ၢ်တိၤတဘိ, အဟးထီၣ်ပၠးလၢကၢကပၤဒီး, ကးဝဲနီၢ်ပှၤဟဲပျံၤတၢ် ယပျံၤတၢ်လီၤဒီပုၢ်ဝဲၢ်, ဟဲန့ၢ်ဆူၣ်ကလီၤ, ကျိချံမ့ၢ်လီၤစံၣ်ချုးဘၣ်နတၢ်မၤပၢ် အံၤပှၤထုးတိၤလၢကၠီန့ၣ်ဒီပုၢ်ဝဲၢ်, တိၤလၢနီၢ်ခါဘၣ်နီၤ ပှၤထုးလၢကၠီလံ, အိၣ်တၢ်လၢတၢ်တလိၣ်အံၤတစဲးဖိလီၤ, အိၣ်တၢ်လၢတစဲးဖိန့ၣ် နဘၣ်ခးထီၣ်လၢ သူမှဲကျိန့ၣ် သူမှဲကျိတဆံးလီၤလၢာ်လံ ဒီပုၢ်ဝဲၢ်, လၢညါဒ်အံၤလၢပကတဲလၢဘူးထီၣ်လၢသူမှဲကျိခိၣ်လံန့ၣ်နီၤ, သူမှဲကျိလၢခိၣ်လံ. တၢ်မ့ၢ်တပှၢ်တၢၢ်အသ့ဝဲစံၣ်ကန့ၢ်ဝဲလၢ လၢယၤ, ဘၣ်ခီလၢတၢ်လိၣ်နီၢ်ဖးဟဲဒ် န့ၢ်ဝဲတၢ်လိၣ်တလိၤလီၤ, က့ၤကီၤစုတစဲး, နီၢ်နီၢ်ပှၢ်ဘၣ်က့ၤထီၣ်တၢ်လိၣ်, ပှၤတၢ်လၢလံ ပှၤတအဲၣ်ခီနီၢ်, လဲၤလၢသုးလိၣ်နၤတအဲၣ်ဘၣ်. ဘၣ်ကတဲဝဲဒၣ်လၢ လၢအံၤ နီၢ်ပှၢ်လူၢ်ပယီၤကီၢ်န့ၣ်ဧါ, ဘၣ်ထီတၢ်လိၣ်န့ၣ် ထီၣ်တတီၤဝံၤတတီၤ တတီၤဝံၤတတီၤ ဟဲတၢ်လိၣ်ဘျီခံကွၢ်ဟးညါလၢကၠီ, ဝါ လီၤဘှံးလၢကၠီ လၢအံၤ လူၢ်ပယီၤကီၢ်လၢန့ၣ်အမူကီၢ် OK နီၤ, bye bye ကိးဂၤဒဲးနီၤ, နၤလၢဂ့ၤ, ဟါလၢဂ့ၤနီၤ, မုၢ်ဃ့ၢ်လီၤ မုၢ်လီၤဘၣ်လၢဂ့ၤဂီၢ်နီၤ, မ့ၢ်ကီၢ်ချၢန့ၣ် မုၢ်ဘူၣ်ကဝါလံနီၤ ဂီၤလၢဂ့ၤနီၤ, miss you too, bye bye နီၤ, တၢ်ဘျုးဖးဒိၣ်ကိးဂၤဒဲးနီၤ.